အဆိန့ၣ် ဆၢဂ့ၤဆၢဝါလိာ်သကိးပသး ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤ ကိးဂၤဒဲးန့ၣ်တက့ၢ်. အဆိန့ၣ် စံးဘျုးဘၣ်ကစၢ်ယွၤ လၢဟ့ၣ်လံပှၤမုၢ်နံၤအသီတနံၤ, ဟ့ၣ်လံပှၤတၢ်အမူအသါ လၢပကအိၣ်မူဘၣ်လၢဟီၣ်ခိၣ်တဘ့ၣ်အံၤ, တကးဒံးဘၣ် ကတဲာ်ကတီၤန့ၢ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကမၤလိသကိးဘၣ်ကစၢ်ကလုၢ်ကထါ လၢဂီၤထၢၣ်သၢတၢ်ဆၢကတီၢ်ဒ်သိးအံၤအဃိန့ၣ်ဒီး, အဆိန့ၣ် စံးဘျုးဘၣ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဆၢဂ့ၤဆၢဝါဘၣ်မိၢ်ပၢ်ဒီပုၢ်ဝဲၢ်သရၣ်သမါ ကိးဒံနီၢ်ဂၤဒဲး လၢဘူၣ်သကိးဘါသကိးတၢ်လၢ ဂီၤဒီးနၣ်ရံၣ်ကိးဒံနီၢ်ဂၤဒဲး, မ်ယွၤလၢမူဝဲတဂၤ တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် ကလီၤဘၣ်လၢသုလိၤထူးထူးတီၤတီၤန့ၣ်တက့ၢ်. ဒီးတဂီၤညါအံၤန့ၣ် ယဃုထၢထီၣ်လံာ်စီဆှံတတီၤ, ခံစီၤပၤအဆၢဒိၣ် 4 ဆၢဖိ 24, ခံစီၤပၤအဆၢဒိၣ် 4 ဆၢဖိ 24, ဒီးဂီၤကၢ်ကသ့ၣ်ယီၤ, ဒီးစံးဘၣ်အခ့အပှၤ, နီၢ်ဒီးလဲၤတၢ်တက့ၢ်. ယမ့ၢ်တမၤလိာ်ဘၣ်နၤဒီး မၤစၢ်လီၤနနီၢ်တၢ်တဂ့ၤ. ယမ့ၢ်တမၤလိာ်ဘၣ်နၤဒီး မၤစၢ်လီၤနနီၢ်တၢ်တဂ့ၤ. လၢလံာ်စီဆှံတတီၤအံၤအဖီခိၣ်န့ၣ်, တဂီၤအံၤပကမၤလိသကိး တၢ်ဂ့ၢ်လၢယပာ်လီၤဝဲဒၣ် တၢ်ဂ့ၢ်ခိၣ်သ့ၣ်န့ၣ်မ့ၢ်ဝဲဒၣ်, မၤစၢ်လီၤနနီၢ်တၢ်တဂ့ၤ. မၤစၢ်လီၤနနီၢ်တၢ်တဂ့ၤ. ပမ့ၢ်ကွၢ်လၢ ကိၣ်လၤဝါလံာ်စီဆှံညါပူၤန့ၣ် အဝဲသ့ၣ်တဲဝဲဒၣ်တၢ်ကတိၤဖိတဖျၢၣ်လၢ Don't slacken the pace, don't slow down. မ့မ့ၢ်လၢပယီၤကျိာ်လံာ်စီဆှံပူၤန့ၣ် ပကထံၣ်ဘၣ်ဝဲဒၣ်လၢ တဲဝဲဒၣ် အသွားမနှေးစေနှင့်, အသွားမနှေးစေနှင့်. ခီပညီန့ၣ် မၤစၢ်လီၤနသးတဂ့ၤ, တ့ၢ်စၢ်လီၤနသးတဂ့ၤန့ၣ်လီၤ. မ့ၢ်ကွၢ် ပှၤလၢအဘၣ်ကွၢ်ဆၢၣ်မဲာ်ဒီး COVID တၢ်ဆါသံတတြူာ်အံၤသ့ၣ်တဖၣ်န့ၣ် ပှၤတဲဝဲဒၣ်လၢ တၢ်ဆါအံၤတခါ တၢ်ဆါတမံၤအံၤ ဒ်သိးပကလဲၤခီဖျိကသ့ကန့ၢ်အဂီၢ် တၢ်အကါဒိၣ်သၢမံၤ, အိၣ်ဝဲဒၣ်သၢမံၤလီၤ. တၢ်အကါဒိၣ်အခီၣ်ထံးတမံၤန့ၣ်မ့ၢ်ဝဲဒၣ် နသး, နသးန့ၣ် ကဘၣ်အိၣ်ဒီးတၢ်ဂံၢ်ဆူၣ်ဘါဆူၣ် စိတ်ဓာတ်ကြံ့ခိုင်မှုန့ၣ် အဝဲသ့ၣ်တဲဝဲဒၣ်လၢ စိတ်ဓာတ်ကြံ့ခိုင်မှုန့ၣ် ကဘၣ်အိၣ်ဝဲဒၣ် 90%. မ့မ့ၢ်ဒ်သိး နကလဲၤခီဖျိကန့ၢ်ကသ့အဂီၢ်န့ၣ် နကဘၣ်အိၣ်ဒီး နဂံၢ်နဘါ, ဒ်သိးနဂံၢ်နဘါကအိၣ်အဂီၢ်န့ၣ် နကဘၣ်အီၣ်တၢ်အီတၢ်, လၢတၢ်အီၣ်တၢ်အီတၢ်မၤစၢၤန့ၣ် ကဘၣ်အိၣ်ဝဲဒၣ် 30%. မ့မ့ၢ်လၢကသံၣ်ကသီအတၢ်မၤစၢၤန့ၣ် ကဘၣ်အိၣ်ဝဲဒၣ် 10%န့ၣ်လီၤ. အဝဲန့ၣ်မး နလဲၤခီဖျိကသ့, နလဲၤခီဖျိကန့ၢ်လီၤ. ဖဲန့ၣ်အကျါန့ၣ် ပကထံၣ်ဘၣ်ဝဲဒၣ် စိတ်ဓာတ်ကြံ့ခိုင်မှု နသးအတၢ်ဂံၢ်ဆူၣ်ဘါဆူၣ်န့ၣ် ကဘၣ်အိၣ်ဝဲဒၣ် 60% မ့ၢ်တၢ်အါကတၢၢ်. မ့ၢ်ကွၢ်လၢအပူၤကွံာ်တလါ ပဟံၣ်ဖိဃီဖိခဲလၢာ် ပဆူၣ်ဆါ, ပဆူၣ်ဆါဒီး ပဆူၣ်ဆါတဂၤဝံၤတဂၤ ဒီးတုၤလီၤလၢအကတၢၢ် ယသရၣ် အဝဲဆူၣ်ဆါအကတၢၢ်လီၤ. အဝဲဆူၣ်ဆါအခါန့ၣ် ပဝဲပကိညၢ်လီၤတစဲးအံၤ ဒီးပဘၣ်က့ၤကွၢ်အီၤ, ဒီးဖဲန့ၣ်န့ၣ် ယထံၣ်ဘၣ်လၢ တနံၤဘၣ်တနံၤန့ၣ် အဝဲဘၣ်လဲၤခီဖျိဝဲဒၣ် တၢ်ဆူၣ်တၢ်ဆါတမံၤန့ၣ် နးလၢအဂီၢ်လီၤ. တဂီၤတဂီၤ တသီတသီန့ၣ် တၢ်ကိၢ်ထီၣ်အီၤဖဲန့ၣ် အခိၣ်ဆါဆဲးဖီၣ်အီၤဖဲန့ၣ် အခီၣ်ထံးန့ၣ် အဝဲအီၣ်ဝဲ အတၢ်အီၣ်ဝဲဆၣ်ဘဲဒံး နုာ်ဒံး, ဘၣ်ဆၣ်လၢခံအသီယံာ်ထီၣ်ယံာ်ထီၣ် တုၤလီၤလၢတနွံန့ၣ် အဝဲတူၢ်ဝဲတသ့န့ၣ်လၢၤဘၣ်. ယကွၢ်န့ၣ် အဂံၢ်စၢ်လီၤ အဂံၢ်အဘါစၢ်လီၤဝဲဒၣ်တဆီတဆီ, ဒီးတအဲၣ်ဒိးအီၣ်တၢ်လၢၤဘၣ်. တုၤဒၣ်လဲာ် တဘျီဘျီန့ၣ် တအဲၣ်ဒိးကတိၤတၢ်လၢၤဘၣ်. အဲၣ်ဒိးအိၣ်ဒၣ်တဂၤလၢဒၢးညါပူၤ, ဒ်န့ၣ်မ့ၢ် ယကွၢ်ဒီးတၢ်ဝဲကအိၣ်ဒၣ်အသးဘၣ်နီၤ, စိတ်ဓာတ်ကျဘၣ်နီၤ, နၢ်ဟူဘၣ်တၢ်ကစီၣ်သ့ၣ်တဖၣ် အကလုာ်ကလုာ်မျိုးမျိုး ဖဲန့ၣ်အဆၢကတီၢ်န့ၣ် သရၣ်သမါ တနီၤတဘျုးဂၤ, ပမ့ၢ်ကွၢ်တဘျုးဂၤဒၣ်လဲာ်န့ၣ် ကစၢ်ယွၤကိးက့ၤအီၤ, ဒီးဘၣ်သံဝဲဒၣ်လၢတၢ်ဆူးတၢ်ဆါတခါအံၤအဃိန့ၣ်ဒီး ယကွၢ်ဒီး ယ သ့ၣ်ညါဘၣ်ဝဲဒၣ်လၢ ကမ့ၢ်တၢ်ဂ့ၢ်ကျိၣ်ကျူသ့ၣ်တဖၣ်အဃိန့ၣ်ဒီး အစိတ်ဓာတ်ကျ အိၣ်တဆူၣ်တချ့ တဘျီန့ၣ် အဝဲအသူၣ်အ့န့သးအ့န့ ဒီးဖဲန့ၣ်အခါန့ၣ် ယတဲဝဲဒၣ် ယကတိၤအီၤမ့ၢ်နီၤ, ယကတိၤတၢ်လၢအီၤ, ယကတိၤတၢ်လၢအီၤဒီး ယတဲဝဲဒၣ် ယတဲအီၤ, တဘၣ်တ့ၢ်စၢ်လီၤနသးနီတစဲးဒံး, တ့တခါနသးအါတ့တခါ, အါတ့ထါမ့ၢ်နီၤ, ယတဲအါတ့ထါ, ဒီးဖဲန့ၣ်ဆၢကတီၢ်န့ၣ် ယမံပှၢ်မ့ၢ်နီၤ, အမိၢ်စ့ၢ်ကီး အဝဲဆဲးလီၤ phone, ဆဲးလီၤ phone န့ၣ် တဂီၤတဂီၤန့ၣ် ဆဲးလီၤ phone န့ၣ် တဲအီၤ, တဘၣ်တ့ၢ်စၢ်လီၤနသးနီတစဲးန့ၣ်နီၤ, ပာ်ဆူၣ်တခါနသး, တၢ်ဆူးတၢ်ဆါတခါအံၤန့ၣ် နကလဲၤခီဖျိအီၤကန့ၢ်အဂီၢ်န့ၣ် နသးန့ၣ်ရ့ဒိၣ်ကတၢၢ်လီၤ. အမိၢ်န့ၣ်ထီဘိန့ၣ် ဒီးကိးဂီၤဒဲးန့ၣ် အဝဲဆဲးဝဲ phone ဒီးဟ့ၣ်ဂံၢ်ဘါအဖိခွါ, ဒီးအဃိန့ၣ်ဒီး တၢ်လၢ တဘျီဘျီလၢပတၢ်ကွၢ်ဆၢၣ်မဲာ် တၢ်ကီတၢ်ခဲ တၢ်ဆူးတၢ်ဆါအကျိၤကျိၤ တၢ်အိၣ်သးအဖီခိၣ်န့ၣ် ပတူၢ်တကဲ ပခီၣ်တကဲ လၢဘၣ်ဆၢကတီၢ်န့ၣ် ပတ့ၢ်စၢ်လီၤပသးချ့သဒံး, ချ့သဒံးန့ၣ်လီၤ. အဃိန့ၣ်ဒီးတဂီၤအံၤန့ၣ် ပကမၤလိသကိး ဆူန့ၣ်မိၢ်တဂၤအံၤ အတၢ်အိၣ်မူတၢ်လဲၤခီဖျိ တၢ်ကွၢ်ဆၢၣ်မဲာ်အဂ့ၢ်န့ၣ်လီၤ. လၢတၢ်ကွၢ်ဆၢၣ်မဲာ် တၢ်အိၣ်မူတၢ်ကွၢ်ဆၢၣ်မဲာ်တၢ်လဲၤခီဖျိအဖီခိၣ်န့ၣ် ပကမၤလိသကိးဝဲဒၣ်တၢ်ဂ့ၢ် တၢ်လၢပကဒိးန့ၢ်ဘၣ်တၢ်ဂ့ၢ်ဖိသၢမံၤန့ၣ် မ့ၢ်ဝဲဒၣ်အခီၣ်ထံးတမံၤန့ၣ် တၢ်နာ်ယွၤအပူၤန့ၣ် မၤစၢ်လီၤနနီၢ်တၢ်တဂ့ၤ, တၢ်နာ်ယွၤအပူၤန့ၣ် မၤစၢ်လီၤနနီၢ်တၢ်တဂ့ၤ. တၢ်ဂ့ၢ်ခံမံၤတမံၤန့ၣ် တၢ်ကွၢ်ဆၢၣ်မဲာ်အပူၤန့ၣ် မၤစၢ်လီၤနနီၢ်တၢ်တဂ့ၤ, တၢ်ကွၢ်ဆၢၣ်မဲာ်အပူၤန့ၣ် မၤစၢ်လီၤနနီၢ်တၢ်တဂ့ၤ. မ့မ့ၢ်တၢ်ဂ့ၢ်သၢမံၤတမံၤဒီးအကတၢၢ်တမံၤန့ၣ် တၢ်ရ့ဒီးယွၤအပူၤန့ၣ် မၤစၢ်လီၤနနီၢ်တၢ်တဂ့ၤ, တၢ်ရ့ဒီးယွၤအပူၤန့ၣ် မၤစၢ်လီၤနနီၢ်တၢ်တဂ့ၤ. ယနီၢ်ကစၢ်ဒၣ်ယဲ ယဖးဒီးယဒိးန့ၢ်ဘၣ် တၢ် ယမၤလိန့ၢ်ဘၣ် တၢ်ဂ့ၢ်ဖိသၢမံၤလၢ ရှုန့ၣ်မူတဂၤအံၤအအိၣ်န့ၣ်လီၤ. အဃိန့ၣ်ဒီး အခီၣ်ထံးတမံၤလၢပကမၤလိသကိးအီၤန့ၣ်မ့ၢ်ဝဲဒၣ် တၢ်နာ်ယွၤအပူၤန့ၣ် မၤစၢ်လီၤနနီၢ်တၢ်တဂ့ၤ, တၢ်နာ်ယွၤအပူၤန့ၣ် မၤစၢ်လီၤနနီၢ်တၢ်တဂ့ၤ. လၢတၢ်ဂ့ၢ်တခါအံၤအဖီခိၣ်န့ၣ် ယအဲၣ်ဒိးအုၣ်သးတၢ်လဲၤခီဖျိတစဲးန့ၣ်လီၤ. ဖဲပဖျီပသးဝံၤအဆၢကတီၢ် ဒီးမၤကံယၤပဖျီပသးဝံၤအဆၢကတီၢ်န့ၣ် ယွၤကတဲာ်ကတီၤန့ၢ်ပှၤတၢ်ဆၢ တၢ်ခွဲးတၢ်ယာ်ဖးဒိၣ်တမံၤလၢ ပကလဲၤသကိးဘၣ်, ပကလဲၤသကိးဘၣ်, ပမ့ၢ်ဘၣ်တဲလၢ ဒ်သိးပဖျီပသးဝံၤတယံာ်တမီၢ်အဃိန့ၣ်ဒီး ပကိးလၢ honeymoon trip မ့ၢ်နီၤ, honeymoon trip လၢသ့ဝဲဒၣ်လီၤ. ပကဘၣ်လဲၤဆူ ကီၢ်အီစထြ့လယါ, ပကဘၣ်လဲၤဆူကီၢ်အီစထြ့လယါတဘျီန့ၣ် တချုးပလဲၤန့ၣ် ပကဘၣ်တီၢ်လီၤဝဲဒၣ် visa သ့ၣ်တဖၣ်, document သ့ၣ်တဖၣ် လိၣ်ဝဲဒၣ်. ဒီးဖဲန့ၣ်ဆၢကတီၢ်န့ၣ် လၢ document သ့ၣ်အကျါန့ၣ် လိၣ် ပကဘၣ်တီၢ်လီၤဃုာ်စ့ၢ်ကီးလၢ saving book မ့ၢ်နီၤ, bank account, bank account လီၤန့ၣ် တၢ်မနုၤပထံၣ်ဘၣ်တၢ်မနုၤတမံၤလဲၣ်န့ၣ် တုၤလီၤလၢပကတီၢ်လီၤ bank account န့ၣ် မ့မ့ၢ်လၢ ယ bank account န့ၣ် အိၣ်လၢယမိၢ်အိၣ်စ့ၢ်ဒီး အဝဲ အတိၢ်စ့ဖိသ့ၣ်တဖၣ်န့ၣ် အဝဲတ့ၢ်နုာ်ခါလၢ ယမံၤ, ယမံၤဒီး ယအဆင်ပြေ ဒ်သိးယက ပြဝဲဒၣ် ဒ်သိးယကတီၢ်လီၤဝဲဒၣ် bank account document တခါအဂီၢ်န့ၣ် ယဲယဂီၢ်န့ၣ် အဆင်ပြေ. မ့မ့ၢ်လၢယသရၣ်အဂီၢ်န့ၣ် အဝဲန့ၣ်ထူၣ်လီၤကြၢးတိၢ်ယဲခဲလၢာ်, တချုးဖျီသးန့ၣ် ထူၣ်လီၤကြၢးတိၢ်ယဲခဲလၢာ်ဒီး အဝဲသူကွံာ်ဝဲဒၣ်လၢတၢ်ဖျီအဂီၢ်. အဃိန့ၣ်ဒီး အဝဲ bank account ညါမူန့ၣ် တိၢ်တိၢ်နီတဘ့ၣ်လၢ တိၢ်တိၢ်နီတဘ့ၣ်ဒီး ဖဲန့ၣ် တၢ်မနုၤ ဘၣ်မနုၤအဃိသတးလဲၣ်န့ၣ် လၢပဖျီဝံၤ ဖျီသးဝံၤသၢသီလွံၢ်သီအတီၢ်ပူၤန့ၣ် ပလဲၤဘါသကိးယွၤလၢ ဒ်သိး ပှၤအတီၢ်ဆံဖိသ့ၣ်တဖၣ် ကဒီးစဲးလီၤန့ၣ် ပလဲၤဘါသကိးယွၤလၢ သရၣ်မုၣ်အါမုၣ်အဟံၣ်, ဒီးဖဲက့ၤအဆၢကတီၢ်န့ၣ် ဟါခီကအိၣ်ဝဲဒၣ် 7 နၣ်ရံၣ်တခီ 8 နၣ်ရံၣ်ဆၢကတီၢ်, ဖဲက့ၤနုာ်လီၤလၢဟံၣ်, ပကနုာ်လီၤလၢဟံၣ်တဘျီန့ၣ် ဟံၣ်အပဲတြီသ့ၣ်တဖၣ်န့ၣ် အိးထီၣ်အသးခဲလၢာ်, အိးထီၣ်အသးခဲလၢာ်တဘျီန့ၣ် ပကမၢကမၣ်, ပတလဲၤက့ၤန့ၣ် ပပံးတခါ ပကျးတံၢ်တခါခဲလၢာ် ခဲဆ့ဘၣ်ဆၣ် ဖဲက့ၤအခါန့ၣ် အီၣ်လီၤတခါခဲလၢာ်တဘျီန့ၣ် ပသ့ၣ်ညါဘၣ်လၢ တၢ်ဘျးန့ၣ် ဘျၢဖျိတခါဝဲဒၣ်ဟံၣ်, တၢ်ဘျးဘျၢဖျိတခါဟံၣ်, ဒီးပဒၢးလၢပအိၣ်ပပာ်တခါ ဒ်သိးတိၢ်ဝဲနီၤ, တိၢ်ဆိုတာ ဒ်သိးလၢဖှဲးလၢပမၤန့ၢ်သ့ၣ်တဖၣ်, မင်္ဂလာလက်ဖွဲ့ပေါ့နော်, မင်္ဂလာလက်ဖွဲ့လၢပမၤန့ၢ်သ့ၣ်တဖၣ်န့ၣ် ပပာ်တခါလၢ ဘံၣ်ရိညါပူၤစ့ၢ်ကီး တၢ်ဘျးမၤဟးဂီၤကွံာ်ဒီး အဝဲဟံးန့ၢ်ကွံာ်ဝဲဒၣ်, တိၢ်ကအိၣ်ဝဲဒၣ် တဘျုးကလီၢ်ဝဲနီၤ, ကအိၣ်ဝဲဒၣ်အကလီၢ် 40 50 ဃၣ်ဃၣ်, အဝဲန့ၣ်ဟံးန့ၢ်ကွံာ်ဝဲဒၣ်ခဲလၢာ်ဒီး ပဒိၣ်တိၢ်ဒံးနီတဘ့ၣ်လၢအဝဲန့ၣ် တချုး တၢ်ဘျးဃုာ်န့ၣ် ပသးကလဲၤ တ့ၢ်နုာ်လၢပဲၣ်ညါပူၤလီၤ. ဘၣ်ဆၣ်ပတတ့ၢ်နုာ်ပျဲဒီး တၢ်ဘျးဃုာ်ဒီးလၢာ်, တၢ်ဘျးဃုာ်ဒီးလၢာ်ဒီး အပဲၣ်အခီၣ်ညါပူၤန့ၣ် တက့ၢ်န့ၣ် တိၢ်တိၢ်ဒံးနီတဘ့ၣ်လၢ အဝဲန့ၣ်ဒီး တုၤမ့ၢ်ပတီၢ်လီၤ visa န့ၣ် ပကဘၣ်တီၢ်လီၤဃုာ် saving bank account လီၤန့ၣ် တၢ်ကီတၢ်ခဲဘၣ်ပှၤ, တၢ်ကီတၢ်ခဲဘၣ်ဒီး ယသရၣ်န့ၣ် အဝဲ ယတဲအီၤ နကမၤဒ်လဲၣ်, မ့မ့ၢ်ယဲဒုးအဆင်ပြေပြီနီၤ, မ့မ့ၢ်နၤဒုး နကတီၢ်လီၤအဂီၢ်န့ၣ် အဆင်ဘၣ်ကပျံၤဧါ, ဘၣ်နကဒိးန့ၢ်ဘၣ် visa စရီဧါ, ဘၣ်မနုၤအဃိလဲၣ် နမ့ၢ်နုာ်လီၤ visa န့ၣ် အဝဲန့ၣ် error တဘၣ်အိၣ်နီတစဲးဘၣ်မနီၤ, အဝဲသ့ၣ်စဲးဝဲဒၣ်ကကနန တၢ်ခဲလၢာ်လၢအဝဲပှဲၤဝဲမး အဝဲသ့ၣ် ဟ့ၣ်ဝဲဒၣ် visa န့ၣ်လီၤ. အဃိန့ၣ်ဒီး ယကွၢ်ယသရၣ်ဒီးယတဲအီၤ, ဘၣ်နကမၤန့ၢ် visa စရီဧါ, ပကနုာ်လီၤဒုး visa မ့ၢ်စရီ ဘၣ်နကဒိးန့ၢ်ဘၣ်စရီ အဝဲတဲ, ယဲယကလဲၤလၢတၢ်နာ်လီၤ. တၢ်နာ်လီၤ. မ့မ့ၢ်တၢ်နာ်တခီဒုး ယတမၤစှၤလီၤနီတစဲးဘၣ်. အဃိန့ၣ် ယကလဲၤလၢတၢ်နာ်လီၤ. မ့ၢ်န့ၢ်ဒီးယကလဲၤ, မ့ၢ်တန့ၢ်ဒီး နမ့ၢ်မၤန့ၢ်ဒီး visa ဒီး နလဲၤပိာ်ဝဲနီၤ. ပှၤလၢပကိးဝဲဒၣ်လၢ Full Gospel သရၣ်သ့ၣ်တဖၣ်အဃိန့ၣ်ဒီး နလဲၤပိာ် မ့ၢ်န့ၢ်န့ၣ် တၢ်ဆိၣ်ဂ့ၤလၢနဂီၢ်လီၤ. ဖဲန့ၣ်န့ၣ် ယသးဘၣ်ကိၢ်ဘၣ်ဂီၤ, ယဘၣ်လၢအဝဲမ့ၢ်နုာ်လီၤ visa ဒုးဘၣ်ကန့ၢ်စရီ, ဘၣ်ဆၣ်တုၤမ့ၢ်အဆၢကတီၢ်ဘၣ်န့ၣ် ပနုာ်လီၤ visa ဒီးအဆိန့ၣ် ယဘၣ်နုာ်လီၤ ဒီးတၢ်ခဲလၢာ်န့ၣ် လဲၤသးဘၣ်ဘျီးဘၣ်ဒါ ဘၣ်လီၢ်ဘၣ်စး, ဒီး error တအိၣ်နီတခါဘၣ်. မ့မ့ၢ်လၢအဝဲတခီန့ၣ် အဝဲနုာ်လီၤတဘျီန့ၣ် ပှၤစဲးဝဲဒၣ်အ document ယၤတခါတခါ တခါဝံၤတခါ, ဒီး တုၤလီၤလၢအ bank account န့ၣ် ပှၤကွၢ်ဝဲဒၣ်ဒီး ပှၤတထံၣ်ဝဲဒၣ်တၢ်နီတမံၤ, အဝဲန့ၣ်ဒီးပှၤသံကွၢ် ပှၤတဲအီၤ မ့မ့ၢ်လၢနအ bank account န့ၣ် နတီၢ်လီၤဝဲဒၣ်တလၢတပှဲၤဘၣ်နီၤ, နတိၢ်စ့ယဲ နတီၢ်လီၤဝဲဒၣ်တလၢတပှဲၤတအိၣ်အဃိသတးန့ၣ် နကလဲၤဘၣ်တလဲၤဘၣ်န့ၣ် တလီၤတံၢ်ဘၣ်ဘၣ်နီၤ, ဘၣ်ဆၣ်ခီၣ်တၢ်ဆၢကတီၢ်ဘၣ်နီၤ, ခီၣ်တၢ်ဆၢကတီၢ် ခံနွံတီၢ်ပူၤန့ၣ် မ့ၢ်န့ၢ်ဒီးန့ၢ်ဘၣ်နီၤ, မ့ၢ်တန့ၢ်ဒီး ခီဖျိလၢန document တခါအံၤန့ၣ် တလၢတပှဲၤအဃိသတး နတန့ၢ်လီၤ. အဝဲတဲဒီး လၢခံပဟဲက့ၤဒီး ကစၢ်ယွၤမၤတၢ်လီၤလိၢ်လီၤလးလီၤ. ခီဖျိလၢတၢ်နာ်အဂၢၢ်အကျၢၤ, ပပာ်လီၤတၢ်နာ်အကျၢၤမူဆူအဃိန့ၣ်ဒီး လီၢ်ခံကတၢၢ်န့ၣ် ပဒိးန့ၢ်ဘၣ် visa ခံဂၤစလၢာ်ဂ့ၤဂ့ၤဘၣ်ဘၣ်, ဒီးပလဲၤသကိးဘၣ်ဆူကီၢ်အီစထြ့လယါ, ဒီးတုၤလီၤလၢကီၢ်အီစထြ့လယါန့ၣ် ပကဘၣ်ဟးဝဲဒၣ်ဝ့ၢ်တဘျုးဝ့ၢ်လီၤ. သရၣ်ဆၣ်ဘျဲၣ်, သရၣ်ဆၣ်ဘျဲၣ်လၢ Brisbane န့ၣ် အဝဲပာ်လီၤရဲၣ်ကျဲၤတခါ တၢ်ရဲၣ်တၢ်ကျဲၤသ့ၣ်တဖၣ် တကတီၢ်တကတီၢ်တကတီၢ် တလီၢ်တလီၢ်တလီၢ်ဝံၤခဲလၢာ်, ဒီးပတုၤလၢ Brisbane အဆၢကတီၢ်လၢအိၣ်လီၤအဆၢကတီၢ်န့ၣ် ယအိၣ်ဝဲဒၣ်, ပအိၣ်ဝဲဒၣ် လွံၢ်သီ, လွံၢ်သီယဲၢ်သီအဆၢကတီၢ်န့ၣ် ယဆါလီၤ. ယဆါ တကိးနံၤဒဲးန့ၣ် တၢ်ကိၢ်ထီၣ်ယၤ, ဂီၤတဘျီဟါတဘျီတၢ်ကိၢ်ထီၣ် တသီတဘျါ ခံသီတဘျါ, ယလဲၤစိာ်ကသံၣ်ကသီသ့ၣ်တဖၣ်နာ်က့ ယအိၣ်တဘျါ, အဝဲန့ၣ်ဒီး လွံၢ်သီယဲၢ်သီ ယံာ်လီၤလၢလွံၢ်သီယဲၢ်သီ, ယဆၢအိၣ်ကဒီး အီစထြ့လယါ အဝဲသ့ၣ်တဲ paracetamol, အီစထြ့လယါအ paracetamol နာ်က့တန့ၢ် တဘျါ တၢ်ကိၢ်ထီၣ်တၢ်မးမးလီၤ. ဖဲန့ၣ်ဆၢကတီၢ်န့ၣ် သရၣ်ဆၣ်ဘျဲၣ်, သရၣ်ဆၣ်ဘျဲၣ်ဒီးသရၣ်မုၣ်ဆၣ်ဘျဲၣ်န့ၣ် အဝဲသ့ၣ်တဖၣ် တဲဝဲဒၣ်လၢနကဘၣ်လဲၤပျးဆေးခန်းလီၤ. အဝဲန့ၣ်အဃိသတးန့ၣ် ပကလဲၤဆေးခန်းမ့ၢ်နီၤ, ပကလဲၤပျးနၤဆေးခန်း, အဝဲသ့ၣ်လဲၤကိးယၤလၢဆေးခန်း, ဒီးတုၤလီၤလၢဆေးခန်းဆၢကတီၢ်န့ၣ် ဘၣ်လၢ ပယီၤကသံၣ်သရၣ်ဘၣ်နီၤ, ပယီၤကသံၣ်သရၣ်တဘျီန့ၣ် အဆင်ပြေန့ၢ်ပှၤ, အဆင်ပြေန့ၢ်ပှၤဆိုတော့ ပနုာ်လီၤဒီး အဝဲ check န့ၢ်ပှၤဘၣ်နီၤ, check န့ၢ်ယၤ, တၢ်မနုၤဘၣ်မနုၤအဃိသတး ယတၢ်ကိၢ်ထီၣ်လဲၣ် အဝဲ check check ဒီး အဝဲတဲဝဲဒၣ်လၢ ဆံထဲမှာ ပိုးတွေ့တယ် ဘၣ်နီၤ, အဝဲန့ၣ်အဃိသတး နဆံပိနုာ်လီၤအဃိသတး အဝဲန့ၣ် နတၢ်ကိၢ်ထီၣ်သ့သ့န့ၣ်လီၤ. ယကဟ့ၣ်နၤ ယကဟ့ၣ်လီၤနၤ antibiotic ဘၣ်နီၤ, ပိုးသတ်ဆေး တနီၤ က့ၤအိၣ်ကွၢ်ဘၣ်နီၤ. အဃိန့ၣ်ဒီးကွၢ်ဝဲ ယသရၣ်ဒီး ပနုာ်လီၤခံဂၤ ပနုာ်လီၤသၢဂၤစ့ၢ် အဝဲတဲ ဒီဖိပၢ်ဝဲနီၤ, ကွၢ်ဒီး ပခံဂၤန့ၣ် အဝဲကွၢ်ဒီး သုခံဂၤန့ၣ်ဒီဖိပၢ်, အန့ၣ်ပတဲအီၤ ဒီဖိပၢ်တမ့ၢ်ဘၣ်, ဒီမါလၢပဖျီပသးနၤတယံၤဒံးဝဲနီၤ, အဝဲန့ၣ်ဒီးဖဲန့ၣ်ဘၣ် အဝဲတဲ အဝဲန့ၣ်ဆိၣ် ယက ဟိစးဝဲနီၤ, ဟိစး ယကစဲးဃုာ်န့ၢ်နၤဒ်သိး pregnancy test ဘၣ်နီၤ, pregnancy test ဆိုတော့ အန့ၣ် စဲးဝဲ, အဝဲန့ၣ်ဒီး အဝဲစဲးကွၢ်ဝဲ pregnancy test န့ၣ် အဝဲထံၣ်ဝဲဒၣ် ယလိအိၣ်ထီၣ်တစဲး ဒ်သိး မျဉ်းကြောင်းမူခံခါန့ၣ် ဟဲထီၣ်ဝဲဒၣ်ယ့ယ့ဖိဝဲနီၤ, ယ့ယ့ဖိဆိုတော့ အဝဲတဲ အ့ဒီးဟဲထီၣ်ဒံးဒၣ်ယ့ယ့ဖိလီၤဘၣ်နီၤ, တလီၤတံၢ်ဒံးဘၣ်, မ့မ့ၢ် မ့ၢ်အိၣ်တနွံလီၤဆိ မ့ၢ်လီၤတံၢ်န့ၣ် အဝဲန့ၣ် သုမၤန့ၢ်သုဖိလံဘၣ်နီၤ, အဝဲန့ၣ် ဖဲန့ၣ်က ပသးခုအီၤလီၤ, ဘၣ်ဆၣ် လၢတကပၤအီၤန့ၣ် ယဆါဆိုတော့ ဘၣ်လဲၤခီဖျိအီၤလီၤ တၢ်ဆါတခါအံၤန့ၣ်, အဝဲန့ၣ်ဒီး လၢခံ ပဟး တၢ်လီၢ်တတီၤဘၣ်တတီၤ, ယဆံးဖိတခါဒုးဟါမၢ်, ဘၣ်ဆၣ်ဒီး ပဟးတၢ်လီၢ်တတီၤဘၣ်တတီၤဘၣ်ဆၣ် တၢ်တမုာ်တလၤဘၣ်ယၤ, တၢ်တမုာ်တလၤဘၣ်ယၤ, ပဟးအီၤန့ၣ် ဒ့ဆၢယံာ်ဘၣ်နီၤ, ဝ့ၢ်တဝ့ၢ်ဒီးတဝ့ၢ်န့ၣ် ပဘၣ်ဒီးကါဆိုတော့ ဒ့ဆၢယံာ်ဒီး တၢ်ဆၢကတီၢ်တၢ်အိၣ်သးဖီခိၣ်န့ၣ် ယအိၣ်တဆူၣ်ဂၤလီၤ, အိၣ်တဆူၣ်တၢ်တမုာ်တလၤဘၣ်ယၤ တောက်လျှောက် ဖဲန့ၣ်န့ၣ် ယဘၣ်တုၤလၢ Sydney ယဘၣ်လဲၤဒီး တၢ်ဆါဟံၣ် ဆေးခန်း အဝဲန့ၣ် အဝဲသ့ၣ်ထဲစဲးယၤ, ထဲစဲးယၤဒီး အဝဲသ့ၣ်တဲဝဲဒၣ်လၢနလိအိၣ်ထီၣ်အသးန့ၣ် ဟိစးဘၣ်နီၤ, တၢ်သ့ၣ်တဖၣ်အံၤကဲထီၣ်အသးလီၤန့ၣ် ယသ့ၣ်ညါလီၤ. မ့ၢ်အဝဲန့ၣ်ဒီး ယတဟးပိာ်အဝဲသ့ၣ်ခံ တနံၤလၢၤဘၣ်နီၤ, ယဘၣ်အိၣ်လၢ တၢ်လီၢ်တတီၤလီၤ. တၢ်လီၢ်တတီၤယအိၣ်ဒီး အဝဲသ့ၣ်ဟးဟးဟးမး ဟဲက့ၤကိးယၤဒီး လၢခံပဟးဝ့ၢ်အသီတကတီၢ် ဖဲန့ၣ် ယထံၣ်ဘၣ်လၢ ကစၢ်ယွၤမၤစၢၤပှၤ လဲၤတၢ်ဒီးပှၤ, ဘၣ်မနုၤအဃိသတးလဲၣ်န့ၣ် လၢတၢ်လီၢ်တကတီၢ်ဘၣ်တကတီၢ်န့ၣ် ယဆူးယဆါ ယလဲၤဘၣ်ဆၣ်ဒီး ပလဲၤတၢ်လၢတၢ်နာ်, လဲၤတၢ်လၢတၢ်နာ်အပူၤလီၤ. ခီဖျိလၢတၢ်နာ်အဃိန့ၣ်ဒီး လီၢ်ခံကတၢၢ်န့ၣ် တုၤလီၤလၢဝ့ၢ်သ့ၣ်တဖၣ် ဒီးယဆူးယဆါန့ၣ် တဘျါထီၣ်နီတဘျီလၢၤဘၣ်. တၢ်ဆါယါဖဲန့ၣ်, တၢ်မနုၤကဲထီၣ်ဖဲန့ၣ်, တၢ်အ့ၣ်ထူအ့ၣ်နွါယါဖဲန့ၣ်တဘျီန့ၣ် ပှၤလဲၤပျးယၤ ဆေးခန်း ဒီး ပှၤလဲၤကိးယၤလၢ ဆေးခန်း န့ၣ် အဝဲသ့ၣ်ဆဲးကွၢ်ဒီး ဖိသၣ်လၢအိၣ်လၢယဒၢလီၢ်ပူၤန့ၣ်, သွံၣ်အကူၣ်လိာ်လၢအိၣ်လၢယဒၢလီၢ်ပူၤန့ၣ်, အဝဲသ့ၣ်တဲလၢ ဖိဝဲန့ၣ် နဖိသၣ် နဖိဝဲအံၤန့ၣ် တသါဘၣ်, တသါဘၣ်ဆိုတော့ အ့ၣ် ဘၣ်မ့ၢ်တသါဒီးလၢ ပတသ့ၣ်ညါလၢ ဖိတဂၤအံၤန့ၣ် ကမူဧါ ကဟးဂီၤဧါန့ၣ် ပတသ့ၣ်ညါ, ပ experience လၢတအိၣ်ဆိုတော့ ပတသ့ၣ်ညါလီၤတံၢ်ဒီး ပတပျံၤတဖုစ့ၢ်ကီးတၢ်ဘၣ်. တၢ်မနုၤသ့ၣ်တဖၣ်ကကဲထီၣ်လၢပတပျံၤစ့ၢ်ကီးတၢ်ဘၣ်. အဃိန့ၣ်ဒီး ယအိၣ်ကဒီးလီၤ. ယအိၣ်ကဒီးဒီးမ့ၢ်ဘၣ် အ့ၣ်ဘၣ်ဖိတဂၤအံၤမ့ၢ်မူဒီးလၢ ဒ်သိးကစၢ်ယွၤဟ့ၣ်ပှၤတၢ်ဆိၣ်ဂ့ၤဘၣ်နီၤ, မ့ၢ်တမူဒီးလၢပမၤကဘၣ် အဝဲန့ၣ်ပကွၢ်လီၤမဲာ်ဒီး အ့ၣ် ပကမၤဒ်လဲၣ်ဘၣ်နီၤ. အဝဲနာ်က့ဟ့ၣ် နမၤမနုၤမးတသ့ဘၣ်, ပကဘၣ်လဲၤတၢ်လၢတၢ်နာ်ယွၤနီၢ်နီၢ်လီၤ. ဆိုတော့ အန့ၣ်ပလဲၤတၢ်လၢတၢ်နာ်လီၤ. တၢ်လီၢ်တတီၤဂ့ၤတတီၤဂ့ၤန့ၣ် ယအိၣ်တဆူၣ် ယအိၣ်တမုာ်တလၤ တောက်လျှောက် နလဲၤဟးသး ထံဂၤကီၢ်ဂၤဒ်သိး နလဲၤဟးဒ်သိးတၢ် honeymoon လီၤ. ဘၣ်ဆၣ် ယတတုၤဆူတၢ်လီၢ် ဒ်သိးပှၤဟးကသူၣ်ကသီနာ်က့န့ၣ် ယတတုၤတၢ်လီၢ်နီတတီၤဘၣ်. ယဘၣ်လဲၤတၢ် ဆေးခန်း တလီၤ တုၤဝ့ၢ်တဝ့ၢ် ယဘၣ်လဲၤတၢ် ဆေးခန်း, တုၤဝ့ၢ်တဝ့ၢ် ယဘၣ်လဲၤတၢ် ဆေးခန်း အံးထီၣ်အံးထီၣ်တုၤလီၤလၢဝ့ၢ် Melbourne မ့ၢ်နီၤ, Melbourne ဆၢကတီၢ်န့ၣ် ပသ့ၣ်ညါဘၣ်လၢ ဖိတဂၤအံၤတသါလၢၤဘၣ်, ဟးဂီၤအံၤဘၣ်နီၤ. အဝဲသ့ၣ် အဝဲတဲဝဲဒၣ်လၢ နဃုသးန့ၣ် နဃုနသးန့ၣ်ဟးဂီၤအံၤ, အဝဲန့ၣ်အဃိသတးန့ၣ် တယံာ်တမီၢ်န့ၣ် ကလီၤလီၤဘၣ်နီၤ, နသွံၣ်ကဃီၤဒီး နဖိတဂၤအံၤန့ၣ် ကဟးဂီၤလီၤ. အဝဲကသံၣ်သရၣ်ယဲန့ၣ်တဲယၤ, ဒီးအဝဲသ့ၣ်ကွဲးလီၤန့ၢ်ယၤ ဆေးထောက်ခံစာ ဘၣ်နီၤ, ထောက်ခံစာ ဆရာဝန်ထောက်ခံစာ, ဆရာဝန်ထောက်ခံစာ အခါန့ၣ် ဒ်သိးယသွံၣ်မ့ၢ်ဃီၤန့ၣ် ယထီၣ်တၢ်ဆါအံၤကန့ၣ် ချက်ချင်း အဂီၢ်န့ၣ် အဝဲသ့ၣ်ကွဲးလီၤန့ၢ်ယၤဒီး အဝဲသ့ၣ်သံကွၢ်ယၤ နကက့ၤဆူကီၢ် ကီၢ်ပယီၤန့ၣ် ဆၢကတီၢ်ဆံးလဲၣ် အဝဲသ့ၣ်သံကွၢ်ယၤဒီး ပတဲဝဲဒၣ်လၢ ပကဘၣ်နုာ်လီၤဝဲဒၣ် ဖၣ်ဘၣ်နီၤ, ဖၣ်အိၣ်တ့ၢ်ဒံးတခါန့ၣ်, ဖၣ်အိၣ်တ့ၢ်ဒံးဝ့ၢ်တဝ့ၢ် လၢပကဘၣ်နုာ်လီၤ ကယံာ်ဝဲဒၣ်တနွံဘျဲၣ်ဘျဲၣ်ဘၣ်နီၤ. ဖဲန့ၣ်ဆၢကတီၢ်န့ၣ် ကတုၤဒၣ်န့ၣ် တမ့ၢ် နတုၤလၢဖၣ်န့ၣ် နတၢ်နသွံၣ်န့ၣ်ကဃီၣ်လီၤဒီး အဝဲန့ၣ်သတး ကဘၣ်ထီၣ်ဆေးရုံလီၤဒီး နဘၣ်ထီၣ်ဆေးရုံကသ့အဂီၢ်န့ၣ်ဒီး ယကကွဲးလီၤနၤဆေးထောက်ခံစာ ဆိုတော့ အဝဲကွဲးလီၤန့ၢ်ယၤဆေးထောက်ခံစာဒီး တဆီဘၣ်တဆီန့ၣ် ပတၢ်ကိၢ်တၢ်ဂီၤန့ၣ်အါထီၣ်, ဘၣ်မနုၤအဃိလဲၣ်န့ၣ် လၢထံဂၤကီၢ်ဂၤန့ၣ် မံထီၣ်ဆေးရုံန့ၣ် တၢ်ဆါဟံၣ်န့ၣ် ပသ့ၣ်ညါအသိးလီၤ တၢ်လၢာ်ဘူၣ်လၢာ်စ့ၤအါ, တၢ်လၢာ်ဘူၣ်လၢာ်စ့ၤ အဝဲသ့ၣ်ဒွးဝဲဒၣ်လၢကလဲၤ သရၣ်ယီတဲဝဲဒၣ်မ့ၢ်နီၤ, မံထီၣ်ဆေးရုံတဘျီန့ၣ် ကလဲၤပတုာ်လၢ dollar 8000 9000 မ့ၢ်နီၤ, အဃိန့ၣ်စီၤ တၢ်ကီတၢ်ခဲဘၣ်, တၢ်ကီတၢ်ခဲဘၣ် တၢ်ကိၢ်တၢ်ဂီၤလီၤဘၣ်ဒိၣ်ဒိၣ်မုၢ်မုၢ်, ဖဲန့ၣ်ဆၢကတီၢ်န့ၣ် ပဃ့လၢတၢ်နာ်လီၤ, ပတဲဝဲဒၣ်ကစၢ်ယွၤလၢ ပကလဲၤဒၣ်လၢတၢ်နာ်အဂၢၢ်အကျၢၤလီၤဘၣ်နီၤ, တၢ်နာ်ကျၢၤမူဆူလီၤ, အဃိန့ၣ်သတး နကတဲာ်ကတီၤနုာ်ဘၣ်တၢ်အဂ့ၤကတၢၢ်န့ၣ် ပသ့ၣ်ညါ အဃိန့ၣ်ဒီးတၢ်မၤအသးသ့ၣ်တဖၣ် ကမၤအသးဒ်လဲၣ်ဒ်လဲၣ်ဘၣ်ဆၣ် တုၤအဆၢကတီၢ်ဘၣ်မးဘၣ်နီၤ, နကမၤတၢ်လီၤလးန့ၣ် ပသ့ၣ်ညါပနၢ်ပၢၢ်, ဒီးဖဲန့ၣ်ပဃ့တၢ်လၢတၢ်နာ်အဂၢၢ်အကျၢၤအဃိန့ၣ်ဒီး တုၤလီၤလၢဖၣ်န့ၣ် ကသူၣ်သးတဲကဒီးယၤ နတချုး အဥၢ်စးဘၣ်နီၤ, နက့ၤဒုး နသွံၣ်န့ၣ်ကဃီၤလီၤ, ကဃီၤလီၤဘၣ်နီၤ, အဝဲန့ၣ်သးနထီၣ်တၢ်ဆါဟံၣ်မ့ၢ်သ့န့ၣ်ထီၣ်ဘၣ်နီၤ, အဃိန့ၣ်ဒီးဖဲန့ၣ်ဆၢကတီၢ်န့ၣ် ယဆိကမိၣ်ကွၢ်ဝဲဒၣ်, ဒီးယတဲဝဲဒၣ်ဟံၣ်ဖိဃီဖိအမိၢ်သ့ၣ်တဖၣ် ယလၢကတိၤတၢ်ဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး ယဝဲၢ်အီၤန့ၣ်တဲယၤ နမ့ၢ်ဟဲက့ၤမံသ့ဘၣ်နီၤ, နကဘၣ်ထဲအိၣ်ဝဲဒၣ်တနွံဘျဲၣ်ဘျဲၣ်စ့ၢ်လီၤ, နမ့ၢ်ဟဲက့ၤမံသ့န့ၣ် ဟဲက့ၤစ့ၢ်ကီးဘၣ်နီၤ, ဟဲက့ၤ flight မံန့ၣ်တခါခါန့ၣ် ဟဲက့ၤလၢ flight တခါခါဘၣ်နီၤ, ယက့ၤဆိကမိၣ်ကွၢ် နမ့ၢ်က့ၤနာ်က့န့ၣ် ယကဘၣ်က့ၤဒၣ်တဂၤဒီး လၢကျဲမံကဲလီၤတခါခါန့ၣ် တမ့ၢ်ပှၤမၤစၢၤယၤတအိၣ်လၢၤဘၣ်ဘၣ်နီၤ, အဝဲန့ၣ်အဃိသတးန့ၣ် ယခီၣ်ပတုာ်လၢ ပကက့ၤဘၣ်ဒ်သိးသိး, ပကက့ၤဘၣ်ဒ်သိးသိးတပူၤဃီအသိးန့ၣ်ဒီး တုၤအဆၢကတီၢ်ဘၣ်န့ၣ် ဟဲက့ၤဘၣ်ဝဲဂ့ၤဂ့ၤဘၣ်ဘၣ်, တုၤလၢကီၢ်ပယီၤမၤတၢ်ခဲလၢာ်, လဲၤသးဘၣ်ဘျိးဘၣ်ဒါဘၣ်လီၤဘၣ်စးဒီး ယက့ၤ ဥၢ်ဘၣ်နီၤ, တၢ်ယထီၣ်ဆေးရုံဒီး ယမၤကဆှီက့ၤဒၢလီၤသ့ၣ်တဖၣ်ဒီး တၢ်ခဲလၢာ်လဲၤသး ဘၣ်ဘျိးဘၣ်ဒါဘၣ်လီၤဘၣ်စးန့ၣ်လီၤ. အဃိန့ၣ်ဒီး လၢတၢ်ကွၢ်ဆၢၣ်မဲာ်တခါအံၤအဖီခိၣ်န့ၣ် ပှၤကိးဂၤဒဲးန့ၣ် ပှၤကွၢ်ဒီး ပှၤကွၢ်ယၤဒီး ပှၤသူၣ်ကိၢ်သးဂီၤဘၣ်နီၤ, တၢ်တကဲကကဲထီၣ်တမံၤမံၤဧါ, အဝဲသ့ၣ်ဆိကမိၣ်ဝဲဒၣ် အကလုာ်ကလုာ်မျိုးမျိုး, သရၣ်သမါတၢ်အိၣ်ဖှိၣ်ဖိသ့ၣ်တဖၣ်လၢအိၣ်လၢကီၢ်အီစထြ့လယါသ့ၣ်တဖၣ် အဝဲသ့ၣ်ထုကဖၣ် ဆီၣ်ထွဲဝဲဒၣ်လၢတၢ်ထုကဖၣ် ဆူၣ်ဆူၣ်အဃိန့ၣ်ဒီး ခီဖျိလၢတၢ်နာ်အဂၢၢ်ကျၢၤကျၢၤ, ခီဖျိလၢတၢ်ထုကဖၣ်အစိကမီၤအဃိန့ၣ်ဒီး ယဟဲက့ၤတုၤဘၣ်လၢ ကီၢ်ပယီၤဂ့ၤဂ့ၤဘၣ်ဘၣ်ဒီး တၢ်ခဲလၢာ်ဘၣ်လီၤဘၣ်စးက့ၤဝဲန့ၣ် မ့ၢ်တၢ်အိၣ်သးလၢ တၢ်ဂ့ၢ်ခိၣ်တီတခါအံၤအဖီခိၣ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်ဖဲလံာ်ခံစီၤပၤအဆၢဒိၣ် 4 န့ၣ် ပထံၣ်ဘၣ်ဝဲဒၣ်ဝံအ့လံၤၡါ အဝဲအတၢ်မၤလီၤလးလၢအမၤမူထီၣ်ဝဲဒၣ် ၡူန့ၣ်မုၣ်တဂၤ အဖိအဂ့ၢ်န့ၣ်လီၤ. ပကထံၣ်ဘၣ်ဝဲဒၣ် ပမ့ၢ်ဖးကွၢ်န့ၣ် ပကထံၣ်ဘၣ်လၢၡူန့ၣ်မုၣ်တဂၤအံၤမ့ၢ်ပှၤကဲဒိၣ် အိၣ်ဒီးအဝၤ ဒီးအခ့အပှၤသ့ၣ်တဖၣ်လီၤ. တကးဒံးဘၣ်မ့ၢ်ပှၤတဂၤလၢ ပာ်ဒိၣ်ပာ်ကဲဝဲဒၣ်တၢ်ဘူၣ်တၢ်ဘါတဂၤလီၤ. ထီဘိန့ၣ် အဝဲကတဲာ်ကတီၤန့ၢ်ဝဲဒၣ်ဒၢးတဒၢးလၢဝံအ့လံၤၡါ, ဒ်သိးဒီးဝံတဂၤအံၤန့ၣ် ဖဲလဲၤတၢ်တဘျီလၢ်လၢ် မ့ၢ်ဘၣ်အကျဲန့ၣ် ဒ်သိးဝံတဂၤအံၤ ကနုာ်လီၤအိၣ်ဘှံးအဂီၢ်န့ၣ် အဝဲကတဲာ်ကတီၤန့ၢ်ဝဲဒၣ် တၢ်လီၢ်အဟံၣ်တၢ်လီၢ်တကဝီၤန့ၣ်လီၤ. လၢတၢ်န့ၣ်အဃိန့ၣ်ဒီး ဝံတဂၤအံၤ အဲၣ်ဒိးက့ၤဟ့ၣ်ဆၢက့ၤအီၤတၢ်တမံၤမံၤ, ပမ့ၢ်တဲလၢတၢ်အဖုၣ်န့ၣ် ဝံသ့ၣ်ညါဝဲဒၣ်လၢ အဝဲသ့ၣ်တဖၣ်န့ၣ် အဖိတအိၣ်ဘၣ်အဃိန့ၣ်ဒီး ဝံန့ၣ်ဆိၣ်ဂ့ၤအီၤ ဒ်သိးကန့ၢ်ဘၣ်ဖိတဂၤန့ၣ်လီၤ. လၢခံအဝဲသ့ၣ်ဒိးန့ၢ်ဘၣ်ဖိတဂၤလီၤ. ဘၣ်တနံၤန့ၣ် ဖိတဂၤအံၤန့ၣ် သံဝဲဒၣ်တဒူၣ်ကလး, ဖဲန့ၣ်ဆၢကတီၢ်န့ၣ် ၡူန့ၣ်မုၣ်တဂၤအံၤန့ၣ် အဝဲလဲၤကိးဝဲဒၣ် ဝံလၢကမၤမူထီၣ်က့ၤအဖိန့ၣ်လီၤ. ဖဲတၢ်မၤအသးအံၤအပူၤန့ၣ် ပကထံၣ်ဘၣ်ဝဲဒၣ် တၢ်ကတိၤဖိတထံၣ်လၢအမ့ၢ် မၤစၢ်လီၤနနီၢ်တၢ်တဂ့ၤ, မၤစၢ်လီၤနနီၢ်တၢ်တဂ့ၤ မ့ၢ်တၢ်ကတိၤလၢ ၡူန့ၣ်မုၣ်တဂၤ ကတိၤလီၤတၢ်ဆူ အခ့အပှၤ ဖဲအကလဲၤကိးဝဲဒၣ်အခါန့ၣ် ဝံအခါန့ၣ်လီၤ. ဖဲန့ၣ် ၡူန့ၣ်မုၣ်တဂၤန့ၣ် မ့ၢ်ပိာ်မုၣ်တဂၤလၢအိၣ်ဒီးတၢ်စူၢ်တၢ်နာ်ဂၢၢ်ဂၢၢ်ကျၢၤကျၢၤန့ၣ်လီၤ. အတၢ်နာ်အံၤပထံၣ်အီၤ ခီဖျိသ့လၢအဖိသံအဆၢကတီၢ်န့ၣ်လီၤ. ဖဲအဖိသံတဘျီဃီန့ၣ် အဝဲအသူၣ်တဟးဂီၤသးတဟးဂီၤ တုၤဒၣ်လဲာ်အတၢ်နာ်သ့ၣ်တဖၣ်တဟါမၢ်ဘၣ်. မ့မ့ၢ်တခီန့ၣ် အဝဲသ့ၣ်နီၣ်ထီၣ်ဝဲဒၣ်ယွၤအဝံလၢကမၤစၢၤအီၤ, အဝဲနာ်ဝဲဒၣ်သပှၢ်ကတၢၢ်လၢ ယွၤအဝံဟ့ၣ်အီၤဖိတဂၤအံၤအဃိန့ၣ်ဒီး အဝဲမၤမူထီၣ်က့ၤဝဲသ့န့ၣ်လီၤန့ၣ် အိၣ်ဒီးတၢ်နာ်ကျၢၤမူဆူန့ၣ်လီၤ. လၢတၢ်နာ်အံၤမ့ၢ်တၢ်နာ်လၢအဂၢၢ်အကျၢၤနီၢ်နီၢ်အဃိန့ၣ်ဒီး လဲၤကိးဝဲယွၤအဝံ, ဒီးဒိးန့ၢ်ဘၣ်က့ၤအဖိတဂၤအံၤအသးသမူန့ၣ်လီၤ. ၡူန့ၣ်မုၣ်တဂၤအံၤအတၢ်နာ်န့ၣ် ဟ့ၣ်ပှၤတၢ်မၤလိလၢ တၢ်အိၣ်သးခဲလၢာ်အဖီခိၣ်န့ၣ် ပကဘၣ်အိၣ်ဒီးတၢ်နာ်အဂၢၢ်အကျၢၤ, တၢ်နာ်ကျၢၤမူဆူ, လၢတၢ်နာ်အပူၤန့ၣ် ပတဘၣ်မၤစၢ်လီၤပနီၣ်တၢ်ဘၣ်, ပတဘၣ်မၤဆံးလီၤစှၤလီၤပတၢ်နာ်ဘၣ်, ပတဘၣ်တ့ၢ်စၢ်လီၤပသးဘၣ်, ပတဘၣ်မၤစှၤလီၤပတၢ်နာ်ဘၣ်န့ၣ် ၡူန့ၣ်မုၣ်တဂၤဟ့ၣ်ပှၤတၢ်မၤလိတမံၤန့ၣ်လီၤ. အဃိန့ၣ်ဒီး ဒ်သိးလံာ်ယိၤဟၣ်ကွဲးဝဲဒၣ်, လံာ်ယိၤဟၣ်အဆၢဒိၣ် 7 အဆၢဖိ 38 တဲဝဲဒၣ်အသိးန့ၣ်လီၤ. ဒ်တၢ်ကွဲးအသးစံးဝဲအသိးန့ၣ် ပှၤလၢအစူၢ်က့ၤနာ်က့ၤယၤအံၤ ထံကျိမူတဖၣ်ကယွၤလီၤလၢဟၢဖၢပူၤလီၤ. ဒ်န့ၣ်အသိးလံာ်ယိၤဟၣ်အဆၢဒိၣ် 6 အဆၢဖိ 29 ပူၤစ့ၢ်ကီး ပကထံၣ်ဘၣ်ဝဲဒၣ်, ဒီးယ့ၣ်ၡူးကတိၤဆၢတၢ်ဒီးစံးဘၣ်အီၤ, ယွၤအတၢ်မၤန့ၣ်မ့ၢ်အအံၤ, မ့ၢ်လၢသုကစူၢ်က့ၤနာ်က့ၤပှၤလၢအဝဲဒၣ်မၢလီၤအီၤတဂၤလီၤ. ဒီးတၢ်ခံမံၤတမံၤန့ၣ် မ့ၢ်ဝဲဒၣ် တၢ်ကွၢ်ဆၢၣ်မဲာ်အပူၤန့ၣ် မၤစၢ်လီၤနနီၢ်တၢ်တဂ့ၤ. တၢ်ကွၢ်ဆၢၣ်မဲာ်အပူၤန့ၣ် မၤစၢ်လီၤနနီၢ်တၢ်တဂ့ၤ. ၡူန့ၣ်မုၣ်တဂၤအံၤန့ၣ် အဖိသံအဆၢကတီၢ်န့ၣ် မ့ၢ်တၢ်ကီတၢ်ခဲ မ့ၢ်တၢ်ကွၢ်ဆၢၣ်မဲာ်လၢအခးလၢအဂီၢ်လီၤ. ဒ်မိၢ်တဂၤအသိးန့ၣ်ဒီး အဝဲအသးကဘၣ်ဒိ ကဘၣ်တူၢ်တၢ်အံၤကီကီခဲခဲလီၤ. ဘၣ်ဆၣ် အဝဲတတ့ၢ်စၢ်လီၤအဂံၢ်ဘါဘၣ်. မ့မ့ၢ်လၢတၢ်ကွၢ်ဆၢၣ်မဲာ်အပူၤန့ၣ် အဝဲဃူဝဲကျဲ ဂဲၤလိာ်ဝဲဒ်သိးကဒိးန့ၢ်ဘၣ်က့ၤဖိအသးသမူအဂီၢ်န့ၣ်လီၤ. ဒိးန့ၢ်ဘၣ်က့ၤဖိအသးသမူဝံၤအလီၢ်ခံန့ၣ် အဝဲဘၣ်ကွၢ်ဆၢၣ်မဲာ်ကဒီး အဝၤလၢအမ့ၢ်ဝံအ့လံၡါအခ့အပှၤန့ၣ် သံသဒၣ်အီၤ, ဒီးဖဲန့ၣ်အသူၣ်အုးသးအုးအသးကသ့ၣ်ဖးလီၤ. အဝၤသံဝံၤအလီၢ်ခံစ့ၢ်ကီး တၢ်ဖံးတၢ်မၤ အဒ့ၣ်ကူၣ်ကမၣ်ဂီၤသ့ၣ်တဖၣ် အိၣ်တ့ၢ်သ့ၣ်တဖၣ်န့ၣ် အဝဲဟ့ၣ်ဝဲတန့ၢ် ဟ့ၣ်ဝဲတသ့လၢၤဘၣ်အဃိန့ၣ်ဒီး ဒ့ၣ်ကမၣ်ကစၢ်န့ၣ် ကဟဲဟံးန့ၢ်ဝဲဒၣ် ကဟဲကိးဝဲဒၣ်အဖိခံဂၤ, ကဟဲကိးဝဲဒၣ်အဖိခံဂၤလၢကမၢကကူၣ်အဂီၢ်လီၤ. ဖဲန့ၣ်အကျဲကတၢၢ်လံ အစုကတၢၢ်ခီၣ်ကတၢၢ်အဆၢကတီၢ်လီၤ. ကဘၣ်မၤဒ်လဲၣ်န့ၣ် ဆိကမိၣ်ဝဲတဘၣ်လၢၤဘၣ်. အဝဲတဃ့စ့ၢ်ကီးတၢ်မၤစၢၤလၢပှၤဂုၤပှၤဂၤ ဒ်သိးအဟံၣ်ဖိဃီဖိအတံၤသကိးသ့ၣ်တဖၣ်အအိၣ်ဘၣ်. ဘၣ်ဆၣ်ဒီး အဝဲကွၢ်ထီၣ်ဝဲဒၣ်ဆူကစၢ်အဝံအအိၣ် လၢကမၤစၢၤဝဲဒၣ်အတၢ်ကီတၢ်ခဲ ကမၤလီၤဘၣ်လီၤဘၣ်စးက့ၤဝဲဒၣ်အတၢ်ကီတၢ်ခဲသ့ၣ်တဖၣ်န့ၣ်လီၤ. အတၢ်ကွၢ်ဆၢၣ်မဲာ်သ့ၣ်တဖၣ် အိၣ်ဒ်လဲၣ်ဘၣ်ဆၣ်မ့ၢ်ပှၤတဂၤလၢ တမၤစှၤလီၤအနီၢ်တၢ်, တမၤစှၤလီၤအသးနီတဘျီဘၣ်န့ၣ်လီၤ. အဃိန့ၣ်ဒီး ဒ်သိးလံာ်ကတိၤဒိအဆၢဒိၣ် 3 အဆၢဖိ 5 စံးဝဲဒၣ်လၢ သန့ၤနသးလၢယွၤ လၢနသးဒီဖျၢၣ်ညါတက့ၢ်. ဒီးသုတန့ၤနသးလၢနတၢ်ကူၣ်တၢ်ဆးတၢ်န့ၣ်တဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလိာ်နကျဲလီၤ. ဒ်န့ၣ်အသိး မးသဲအဆၢဒိၣ် 11 အဆၢဖိ 28 တုၤလၢလၢ 30 စံးဝဲဒၣ်အသိး, ပှၤလၢတၢ်ဘှံးအသးဒီး ဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်. ဒီးယကဒုးအိၣ်ဘှံးသုလီၤ. ဟံးထီၣ်ယနီၣ်ယိဘူးလၢသုလိၤ, ဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးစူၤဒီးယသးဆီၣ်လီၤယသးလီၤ. ဒီးသုကထံၣ်န့ၢ်တၢ်အိၣ်ဘှံးလၢသုဂီၢ်လီၤ. အဂ့ၢ်ဒ်အံၤ, ယနီၣ်ယိးဘူးန့ၣ်မ့ၢ်အညီ, ဒီးယတၢ်ဝံတၢ်ယိးမ့ၢ်အဖှံလီၤ. ဒီးအလီၢ်ခံကတၢၢ်တမံၤန့ၣ် တၢ်ရ့ဒီးယွၤအပူၤန့ၣ် မၤစှၤလီၤနနီၢ်တၢ်တက့ၢ်. တၢ်ရ့ဒီးယွၤအပူၤန့ၣ် မၤစှၤလီၤနနီၢ်တၢ်တဂ့ၤ. ပမ့ၢ်ကွၢ်ဖဲခံစီၤပၤအဆၢဒိၣ်, ပမ့ၢ်ကွၢ်ကဒီးဖဲခံစီၤပၤအဆၢဒိၣ် 8 န့ၣ်, ၡူန့ၣ်မုၣ်တဂၤအံၤလီၤ. ယွၤပှၤကညီ ယွၤအဝံလၢမ့ၢ်စီၤအလံၤၡါ စံးဘၣ်အီၤလၢ တၢ်သးဝံၤလီၤဒိကအိၣ်ထီၣ်ဝဲဒၣ်လၢ ဂီၤနကိာ်ပူၤအံၤ 7 နံၣ်အဃိန့ၣ်ဒီး ဟးထီၣ်လၢဂီၤအံၤ ဟးထီၣ်လၢဂီၤတဘ့ၣ်အံၤလီၤန့ၣ် ၡူနံၣ်မုၣ်တဂၤအံၤ အဝဲကနၣ်ဝဲဒၣ် ဒ်ယွၤမၤလိာ်အီၤ, ယွၤမၢလီၤဝံအလံၤၡါ, ယွၤမၤလိာ်အီၤ, ယွၤပှၤကညီအတၢ်ကတိၤအသိးန့ၣ်ဒီး အဝဲနာ်ဝဲ, အဝဲဒိကနၣ်ဝဲ, ဒီးထွဲထီၣ်ဝဲဒၣ်လၢအဂီၤ, ဒီးလဲၤဝဲဒၣ်ဆူ ပှၤဖလံၡသးဖိအဂီၤပူၤ 7 နံၣ်န့ၣ်လီၤ. လဲၤအိၣ်ကဒုဝဲဒၣ်လၢပှၤဖလံၡသးဖိအဂီၤပူၤ 7 နံၣ်လီၤ. ပမ့ၢ်ကွၢ်ဖဲ ခံစီၤပၤအဆၢဒိၣ် 3:4 အပူၤန့ၣ် ပသ့ၣ်ညါတ့ၢ်လံဝဲဒၣ် ၡူနံၣ်မုၣ်တဂၤအံၤအိၣ်ဒီးအဖိခွါတဂၤ, အဖိခွါတဂၤအံၤ ဘၣ်တနံၤန့ၣ် ဆါဝဲသတူၢ်ကလာ်, ဒီးအဝဲလဲၤကိးဝဲဒၣ်ဝံအလံၤၡါ ဒ်သိးကမူထီၣ်, ကမၤမူထီၣ်က့ၤအဖိခွါတဂၤအံၤ, ခီဖျိလၢ ယွၤအပှၤကညီဝံအလံၤၡါအဃိန့ၣ်ဒီး အဖိခွါတဂၤအံၤမူက့ၤဝဲဒၣ်န့ၣ်လီၤ. မူထီၣ်က့ၤဝဲဒၣ်န့ၣ်လီၤ. စးထီၣ်ဖဲန့ၣ်န့ၣ် ၡူနံၣ်မုၣ်တဂၤအံၤအတၢ်အိၣ်မူန့ၣ် တမ့ၢ်ထဲလၢတၢ်အိၣ်မူလၢအိၣ်ဒီးတၢ်စံးဘျုးယွၤတကးဒံးဘၣ်, ကဲထီၣ်က့ၤတၢ်အိၣ်မူလၢအဘူၣ်ထီၣ်ဘါထီၣ်ယွၤ, တၢ်အိၣ်မူလၢသန့ၤသးလၢယွၤထီဘိ, တၢ်အိၣ်မူလၢသူၣ်ဘူၣ်သးစူၤယွၤထီဘိန့ၣ်လီၤ. ဖဲယွၤကတိၤတၢ်ဒီးအီၤ, ခီဖျိဝံအလံၤၡါန့ၣ် တၢ်သးဝံၣ်လီၤဒိကဒိၣ်ကအိၣ်ထီၣ်လီၤ. ပာ်တ့ၢ်နတၢ်ခဲလၢာ်လၢအိၣ်ဒီးနၤသ့ၣ်တဖၣ်ဒီး ထွဲထီၣ်လၢ ဂီၤတဘ့ၣ်အံၤတက့ၢ်န့ၣ် အဝဲနာ်ဝဲဒၣ်သပှၢ်ကတၢၢ်, ဒီးအဝဲဒိကနၣ်ဝဲဒၣ် သပှၢ်ကတၢၢ်, ဒီးအဝဲအၢၣ်လီၤဝဲဒၣ်, ဒီးထွဲထီၣ်ဝဲဒၣ်လၢအဂီၤအတၢ်အိၣ်ဆိးလီၤန့ၣ်လီၤ. တုၤအပှဲၤထီၣ် 7 နံၣ်န့ၣ် ဟဲက့ၤကဒါက့ၤဆူအဂီၤ, ဖဲန့ၣ်အဆၢကတီၢ်န့ၣ် ဒ်သိးအဝဲတချုးထွဲထီၣ်လၢအဂီၤန့ၣ် ပာ်တ့ၢ်ကွံာ်ဝဲဒၣ် အတၢ်စုလီၢ်ခီၣ်ခိၣ်သ့ၣ်တဖၣ်, အဟံၣ်လီၢ်ကဝီၤသ့ၣ်တဖၣ်, ပာ်တ့ၢ်ညိကွံာ်တၢ်သ့ၣ်တဖၣ်ခဲလၢာ် ဒ်သိးကဒိးန့ၢ်ဘၣ်က့ၤဝဲအဂီၢ်န့ၣ် အဝဲလဲၤဃ့ဝဲဒၣ်လၢစီၤပၤအအိၣ်, ဖဲန့ၣ်အဆၢကတီၢ်န့ၣ် တၢ်လၢ တၢ်ထူးတၢ်တီၤလၢအိၣ်ဒီးအီၤသ့ၣ်တဖၣ် အဝဲပာ်တ့ၢ်ကွံာ်ဘၣ်စူးကွံာ်သ့ၣ်တဖၣ်ခဲလၢာ်, အဝဲက့ၤဒိးန့ၢ်ဘၣ်က့ၤဝဲ, တကးဒံးဘၣ် ခီဖျိလၢအဝဲဒိကနၣ်ဝဲကစၢ်ယွၤအကလုၢ်, အဝဲနာ်ဝဲဒၣ်လၢလၢပှဲၤပှဲၤ, နာ်ဝဲဒၣ်ကစၢ်ယွၤလၢလၢပှဲၤပှဲၤ, တကးဒံးဘၣ်အိၣ်ဒီး တၢ်ရ့ဒီးယွၤ, တၢ်သန့ၤသးလၢယွၤထီဘိအဃိန့ၣ်ဒီး ယွၤမၤပူၤဖျဲးအီၤလၢတၢ်သးဝံၣ်လီၤဒိအကတီၢ်, ဘၣ်ဆၣ်တၢ်လၢအိၣ်ဒီးအီၤသ့ၣ်တဖၣ် အဝဲဘၣ်စူးကွံာ်ညိကွံာ်သ့ၣ်တဖၣ်အိၣ်ဝဲဒၣ်, ဒီးဖဲအဝဲလဲၤဆူအစီၤပၤအအိၣ်န့ၣ် အဝဲက့ၤမၤန့ၢ်က့ၤဝဲဒၣ်တၢ်သ့ၣ်တဖၣ်ခဲလၢာ်, တကးဒံးဘၣ် အဝဲဒိးန့ၢ်ဘၣ်က့ၤ တၢ်အိၣ်မူလၢအဒိးဘၢဒိးဆှၢသးလၢယွၤထီဘိ, တကးဒံးဘၣ်ဒိးန့ၢ်ဘၣ်ကစၢ်ခရံာ်လၢ က့ၤထွဲကွၢ်ထွဲအတၢ်အိၣ်မူဒီစိညါအဂီၢ်န့ၣ်လီၤ. အဃိန့ၣ်ဒီးပတၢ်အိၣ်မူတဘျီဘျီန့ၣ် ကအိၣ်ဒီးတၢ်မၤနၢၤ, ပကလဲၤခီဖျိဘၣ်တၢ်အရှုံးသ့ၣ်တဖၣ်ကအိၣ်ဝဲဒၣ်, ပကလဲၤခီဖျိဘၣ်တၢ်ကီတၢ်ခဲ, တၢ်သူၣ်လီၤဘှံးသးလီၤတီၤသ့ၣ်တဖၣ်ကအိၣ်ဝဲဒၣ်လီၤ. လၢတၢ်အိၣ်သးခဲလၢာ်အံၤအဂီၢ်န့ၣ် ယွၤဟံးန့ၢ်ဝဲဒၣ်မူဒါလၢလၢပှဲၤပှဲၤလီၤ. ဘၣ်ဆၣ်တၢ်လၢပကဘၣ်ညိတ့ၢ်အီၤ, တၢ်လၢပကဘၣ်ပာ်တ့ၢ်ကွံာ်အီၤသ့ၣ်တဖၣ်, တၢ်ခွဲးတၢ်ယာ်လၢပအဲၣ်ဒိးဘၣ်ဆၣ် ပတန့ၢ်သ့ၣ်တဖၣ်ကအိၣ်ဝဲဒၣ်, တၢ်လၢအိၣ်ဒီးပှၤခဲလၢာ် ပကဘၣ်ဟ့ၣ်ကွံာ်ဝဲဒၣ်, ပှၤကဟံးန့ၢ်ကွံာ်ဝဲဒၣ်လၢပအိၣ်ဘၣ်ဆၣ်ဒီး တနံၤန့ၣ် ပစီၤပၤလၢအမ့ၢ်ကစၢ်ခရံာ် ကဟ့ၣ်က့ၤပှၤတၢ်ခဲလၢာ် လၢအဟံးန့ၢ်မူဒါခဲလၢာ် လၢကစၢ် ဟံးန့ၢ်မူဒါခဲလၢာ်တဂၤန့ၣ် ကဟ့ၣ်က့ၤပှၤခဲလၢာ်လီၤန့ၣ် လံာ်စီဆှံအတၢ်အၢၣ်လီၤအီလီၤ အိၣ်ဒီးပှၤလၢလၢပှဲၤပှဲၤအသိးန့ၣ်ဒီး လိၣ်ဒၣ်ထဲလၢ ပတၢ်နာ်အပူၤန့ၣ် ပသုတတ့ၢ်စၢ်လီၤပနီၣ်တၢ်တဂ့ၤ. လိၣ်ဒၣ်ထဲလၢ ပတၢ်ကွၢ်ဆၢၣ်မဲာ်အပူၤန့ၣ် ပသုတတ့ၢ်စၢ်လီၤပနီၣ်တၢ်တဂ့ၤ. လၢတၢ်ရ့ဒီးယွၤအပူၤန့ၣ် ပသုတတ့ၢ်စၢ်လီၤပနီၣ်တၢ်တဂ့ၤန့ၣ် မ့ၢ်တၢ်အရ့ဒိၣ်ကတၢၢ် လၢမုၢ်ဂီၤဒီးနၣ်ရံၣ်အဆၢကတီၢ် မ့ၢ်တၢ်ဟ့ၣ်ခီဟ့ၣ်နီၤတဆံးတက့ၢ်န့ၣ်လီၤ. မ်ယွၤဆိၣ်ဂ့ၤက့ၤကစၢ်ကလုၢ်ကထါဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.